ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒိးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ်နီၢ် အဝဲတၢ်ဂ့ၢ်လၢပကဒုးနၢ်ဟူသုဒီးတၢ်လၢပကတဲပၠးသုန့ၣ်နီၢ် အဝဲဘၣ်ဃးဒီးလၢကွဲၤကလုၢ် ဒီးကွဲၤထူဝ့အတၢ်ဘၣ်ထွဲ အဝဲ ဆိကမိၣ်ဒုးပှၤအါဒံအါဂၤဒုး ကနၢ်ဟူဘၣ်ဝဲဒၣ်ဘၣ်ဃးဒီးကွဲၤကလုၢ် ကဖးဘၣ်ဝဲဒၣ်ကွဲၤကလုၢ်တၢ်ကွဲးလံနီၢ်. ဘၣ်ဆၣ်ဒီးတၢ်ကွဲးဝဲန့ၣ်ဒုး မ့ၢ်ဒၣ်တၢ်ထံၣ်တခီတၢၤတၢ်ကွဲး, မ့ၢ်ဒၣ်တၢ်ယူတခီနၢ်, မ့ၢ်ဒၣ်တၢ်ဆီၣ်တံၢ်မၤနၢၤတၢ်ကွဲးလီၤနီၢ်. ဒီးနမ့ၢ်ကွၢ်ကဒါက့ၤခီဖျိလၢကွဲၤကလုၢ်အတၢ်ကွဲးအဃိန့ၣ်နီၢ် အဝဲ သု တၢ်ကစီၣ်သန့အဂၤတနီၤစ့ၢ်ကီးနီၢ် အဝဲသ့ၣ်ပာ်ဒ့ၣ်ပာ်မၢ်စ့ၢ်ကီးဝဲဒၣ်လၢသုးခိၣ်အဲၣ်ခွံနီၢ်. ဒီးနမ့ၢ်ကွၢ်တၢ်ဖဲကွဲၤကလုၢ်တၢ်ကွဲးန့ၣ်နီၢ် သုးခိၣ်အဲၣ်ခွံ KNDO သုးရ့ၣ်လီၤဆီန့ၣ်နီၢ် တၢ်တပာ်လုၢ်ပာ်ပှ့ၤအဝဲသ့ၣ်လၢၤဘၣ်နီၢ်. တၢ်ကိးအဝဲသ့ၣ်လၢပှၤဖီၣ်တၢ်စုကဝဲၤတဖုလီၤနီၢ်. အတၢ်ကိးန့ၣ်ဒီး ဒ်သိးဒီးပယီၤတၢ်ကိးပှၤကညီအသိးလီၤနီၢ်. အဝဲတမ့ၢ်တၢ်မူၤတၢ်နီၢ်တၢ်ကိးဘၣ်မး. ဒီးမနုၤတၢ်လၢပယီၤန့ၣ်ဒီး ပှၤကညီတဖုန့ၣ်ဒီး ပယီၤကိးဝဲဒၣ်လၢပှၤဖီၣ်စုကဝဲၤလီၤ. ဒီးကွဲၤကလုၢ်တၢ်ကွဲးထုးထီၣ်စ့ၢ်ကီးကိးဝဲဒၣ်လီၤလၢပှၤဖီၣ်တၢ်စုကဝဲၤလီၤနီၢ်. ဘၣ်ဃးဒီးလၢတၢ်ဂ့ၢ်န့ၣ်ဒီး ပကတဲပၠးသုနီၢ် ဘၣ်ဃးဒီးတဲဒၣ်တၢ်ခးလိာ်သးကဲထီၣ်လၢကီၢ်လၤဖိကရူၢ်ဒီးသုးက့လွံၢ်အဘၢၣ်စၢၤနီၢ်. အဝဲအံၤနီၢ်ဒီး တၢ်ကစီၣ်တနီၤကျါပာ်လီၤဝဲနီၢ်, တဲဒၣ်တၢ်လၢသုးက့လွံၢ်န့ၣ်နီၢ် အဝဲသုးမုၢ်ဒိၣ်သ့ၣ်တဖၣ်န့ၣ် လၢအဒုးပယီၤန့ၣ်အိၣ် ဘၣ်ဆၣ်ဒီးတပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤဘၣ်နီၢ်. ဒီးတၢ်လၢနဒုးပယီၤမးနပာ်ဖျါထီၣ်မ့ၢ်တဘူၣ်ဘၣ်ဒီးနီၢ် အဝဲနတၢ်မူန့ၣ်နလီၤဂာ်ဒ်သိးပယီၤလီၤ. တၢ်လၢပယီၤန့ၣ် အဝဲ တအဲၣ်ဒိးဝဲဒၣ်လၢအတၢ်ဖျါထီၣ်ဘၣ်နီၢ်, အဲၣ်ဒိးဝဲဒၣ်လၢ အပှၤသုးမုၢ်သံၣ်ဘိသ့ၣ်တဖၣ်မ့ၢ်သံမ့ၢ်အါဂီၢ်ဂီၢ်ထဲလဲၣ်ထဲလဲၣ်သနာ်က့နီၢ် အဝဲသ့ၣ်ပာ်ခူသူၣ်ပာ်ဘံၣ်ပာ်ဘၢဝဲ တတဲဖျါဒၣ်လၢအတၢ်သံဒီဒူၣ်ဒီဂီၢ်ဘၣ်နီၢ်. အဃိန့ၣ်ဒီး ဒီးမ့မ့ၢ်လၢသုးက့လွံၢ်န့ၣ်ဒီး သုးမုၢ်ဒိၣ်လၢအဆၢထၢၣ်လၢတၢ်မ့ၢ်တၢ်တီဒုးကအိၣ်တနီၤနီၢ်, ဘၣ်ဆၣ်ဒီးမ့မ့ၢ်လၢ သုးခိၣ်အဲၣ်ခွံသ့ၣ်ဒုးဆၢထၢၣ်တဲာ်တဲာ်ဖျုးဖျုးလီၤနီၢ်. ဒီးတဲစ့ၢ်ကီးဝဲဒၣ်နီၢ် ဘၣ်ဃးဒီးလၢ အဝဲ သုးခိၣ်အဲၣ်ခွံနီၢ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ မၤထီဒါဝဲဒၣ်ကမျၢၢ် အဝဲ အတၢ်ခွဲးတၢ်ယာ်မ့ၢ်ဂ့ၤ, မၤဟးဂူာ်ဟးဂီၤဝဲဒၣ်ကမျၢၢ်တၢ်ဖိတၢ်လံၤမ့ၢ်ဂ့ၤနီၢ်, ဒီးတၢ်လၢအဝဲတချုးမၤဟးဂီၤဘၣ်အခါန့ၣ်နီၢ် အဝဲဟ့ၣ်ပလီၢ်ဝံၤလံ. ဘၣ်မနုၤလဲၣ် တၢ်လၢဒုၣ်ဒါန့ၣ်ဒီး သူကျဲအဘိဘိတဖၣ်အဘိ ပှၤဟ့ၣ်ပလီၢ်ဝဲသ့ၣ်နီၢ် တပာ်လုၢ်ပာ်ပှ့ၤဝဲဒၣ် ပှၤတၢ်ကလုၢ်ဘၣ်အဃိန့ၣ်နီၢ် အဝဲတၢ်ကဘၣ်ကဲထီၣ်သးဒီးန့ၣ်လီၤနီၢ်. ဒီးအဝဲဘၣ်ဃးဒီးလၢနီၢ် တၢ်ခးလိာ်သးန့ၣ် အဝဲကဲထီၣ်ဝဲဒၣ်လၢ အဝဲကွဲၤကလုၢ်ကွဲးဒၣ်လၢဘၣ်ဃးဒီးလၢ ပှၤဖီၣ်တၢ်စုကဝဲၤဖိနီၢ် ကီၢ်လၤဖိနီၢ် အဝဲကရူၢ်လၢ တဲဝဲဒၣ်လၢအကိးလိာ်သးလၢ ဂၢၤသးသုးရ့ၣ်လီၤဆီနီၢ် အဝဲကွဲၤကလုၢ်အတၢ်ကွဲးနီၢ် အဝဲသုကနၣ်ဒီးသုကပဲာ်ထံနီၤဖးနီၢ်. ဒီးတဲဝဲဒၣ်နီၢ် ကညီတၢ်ထူၣ်ဖျဲးသုးမုၢ်ဒိၣ်သုးက့လွံၢ်နီၢ် မ့မ့ၢ်လၢသုးရ့ၣ် 10 သုးကျိၤအဘၢၣ်စၢၤနီၢ် ဖဲဝါကျါကဆီဝါ သဝီအဘၢၣ်စၢၤနီၢ် ထံမိၢ်ပှၢ်ဟီၣ်ကဝီၤဖဲလၢအပူၤကွံာ်နီၢ် ဒီးဘၣ်ဃးဒီးလၢတၢ်ခးလိာ်သးကဲထီၣ်ဝဲန့ၣ်ဒီး အဝဲအံၤဒုး မ့ၢ်ကနၣ်လၢသုးခိၣ်အဲၣ်ခွံတဲဝဲန့ၣ်ဒီး နကသ့ၣ်ညါနကနၢ်ပၢၢ်နၤပျီပျီဆှဲဆှဲဖိလီၤနီၢ်. တမ့ၢ်လၢအဝဲသ့ၣ်လဲၤဃုတၢ်အ့ၣ်လီၤဘၣ်နီၢ် ခီဖျိလၢ အဝဲသ့ၣ်န့ၣ်ဒီး တၢ်အီၣ်တၢ်အီတအိၣ်ဘၣ် အဝဲသ့ၣ်အိၣ်လၢကစၢၢ်ကလိ ဘၣ်လဲၤဃုပှ့ၤအီၣ်ပှ့ၤအီၣ်တၢ်အီၣ်တၢ်အီအဃိန့ၣ်ဒီး အဝဲသ့ၣ်န့ၣ်ဒီး အပျဲလီၤဝဲဒၣ်ပှၤသုးမုၢ်သံၣ်ဘိ ဒ်သိးဒီးကလဲၤပှ့ၤအီၣ်ပှ့ၤအီၣ်တၢ်န့ၣ်လီၤနီၢ်. ဘၣ်ဆၣ်ဒီးနီၢ် ပှၤသ့ၣ်တဖၣ်န့ၣ် ပှၤအိၣ်ခိး ပှၤသ့ၣ်ညါန့ၣ် အဝဲသ့ၣ်လၢကဟဲလီၤဃိ ပှၤအိၣ်ခိးအဃိဒီး ပှၤအိၣ်ခးဝဲသ့ၣ်န့ၣ်လီၤနီၢ်. ဒီးဝဲဒၣ်နီၢ် ဘၣ်ဃးဒီးလၢ တၢ်ခးလိာ်သးန့ၣ်နီၢ် တဲကဲထီၣ်ဝဲဒၣ်လၢသးပှၢ်ဆွံဘှါနီၢ် အဟံၣ်အဆၢကတီၢ်နီၢ် အဝဲတၢ်ပာ်လီၤဝဲဒၣ် အဝဲသ့ၣ်တဲဝဲဒၣ်လၢပာ်လီၤဝဲဒၣ်သုးခိးတၢ်ဘံၣ်တၢ်ဘၢအခါန့ၣ်နီၢ် အဝဲတဲဝဲဒၣ်ကီၢ်လၤဖိသုးသ့ၣ်တဖၣ်န့ၣ် ဟဲနုာ်လီၤနီၢ် အဝဲခီဖျိလၢပှၤလဲၤပှ့ၤအီၣ်တၢ်ဒီးပှၤလဲၤဘၣ်ကျဲလီၤနီၢ် အဝဲတမ့ၢ်လၢ တၢ်လၢသုးခိၣ်အဲၣ်ခွံနီၢ် အဝဲဒုးတမ့ၢ်လၢပအိၣ်ပူၤတခီတၢၤဘၣ်နီၢ် အဝဲတၢ်လၢတၢ်မ့ၢ်တၢ်တီန့ၣ်ဒီး ပှၤလၢဆၢလၢတၢ်မ့ၢ်တၢ်တီန့ၣ်ဒီး ပကတဲလၢတၢ်မ့ၢ်တၢ်တီလီၤနီၢ် အဝဲ ဘၣ်ဃးဒီးလၢအဝဲသ့ၣ်လဲၤလီၤဒီး တၢ်ခးလိာ်သးကဲထီၣ်နီၢ် တချုးတၢ်ခးလိာ်သးကဲထီၣ် နၤကိးယၤကိးဒ်နီၢ် နာ်က့ဒုးဒီး ကိးလၢပှၤကညီကျိာ်ခံဂၤလၢာ် နာ်က့ဒုးဒီး အဝဲသ့ၣ်တနၢ်ပၢၢ်ဘၣ်လီၤဒုးဒီး လၢသုးက့လွံၢ် သုးရ့ၣ် 10 အပှၤသ့ၣ်တဖၣ်ခးဝဲဒၣ်န့ၣ်နီၢ် ဒီး ဖဲလၢတၢ်ကဲထီၣ်သးန့ၣ်နီၢ် အဝဲဘၣ်ဃးဒီးလၢ အဝဲသ့ၣ်န့ၣ်ဒီး တဲဝဲဒၣ်လၢနီၢ် သုးခိၣ်အဲၣ်ခွံန့ၣ်ဒီး ဖီၣ်ဝဲဒၣ်ပၢၤကီၢ်န့ၣ်ဒီးသၢဂၤ ဖဲလၢတၢ်ခးလိာ်သးကဲထီၣ်ဝံၤအလီၢ်ခံမးနီၢ် ဒီး မ့ၢ်ကနၣ်သုးခိၣ်အဲၣ်ခွံတဲဝဲန့ၣ်ဒီး ရှဲရှဲဖိလီၤနီၢ် ခီဖျိလၢလီၢ်ကဝီၤဖဲန့ၣ်ဒီး သုးခိၣ်အဲၣ်ခွံအပှၤခီဖျိလၢ ဘၣ်ဟးစံၣ်တမှံစံၣ်ကၠီၤကျီၤခံဂၤအဃိန့ၣ်ဒီး အဝဲသ့ၣ်လဲၤဃိ လဲၤထီၣ်ရှဲဝဲဒၣ်တၢ်လီၢ်ဒီး ဒီးပၢၤကီၢ်ခံဂၤ ပၢၤကီၢ်သၢဂၤစ့ၢ်ကီးဟဲလီၤနီၤ. အဝဲအီၤဒုး ပှၤကသ့ၣ်ညါလၢ ပှၤသ့ၣ်တဖၣ်မ့ၢ်ပှၤလၢဟဲလီၤဃိထံသ့ၣ်ညါဝဲတၢ်ဂ့ၢ်တၢ်ကျိၤအဃိန့ၣ်နီၤ အဝဲတၢ်ဖီၣ်အဝဲသ့ၣ်န့ၣ်လီၤနီၤ. ဒီးဘၣ်မနုၤလဲၣ် တၢ်လၢသုးခိၣ်အဲၣ်ခွံသ့ၣ်နီၤ အဝဲ န့ၣ် အသုးမုၢ်သံၣ်ဘိသ့ၣ်တဖၣ် ခီဖျိလၢအဝဲသ့ၣ်ဒုးပယီၤအဃိန့ၣ်နီၤ အဝဲ ပှၤသ့ၣ်တဖၣ်န့ၣ် တအဲၣ်အဝဲသ့ၣ်ဘၣ်နီၤ. ဘၣ်မနုၤလဲၣ် မ့ၢ်သုးက့လွံၢ်မ့ၢ်အိးထီၣ်တၢ်ဒုးအမဲာ်န့ၣ်နီၤ မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အဝဲသ့ၣ်အစုပှၤယ့ကဟးဂီၤနီၤ အဟံၣ်ဒိၣ်ကျိၣ်သွါသ့ၣ်တဖၣ်န့ၣ် ကဟးဂီၤအဃိန့ၣ်နီၤ အဝဲသ့ၣ်တအဲၣ်ဒိးဝဲဒၣ်လၢ တၢ်ဒုးကကဲထီၣ်ဘၣ်နီၤ. ဒီးဖဲလၢတၢ်ဒုးကဲထီၣ်တဟါစ့ၢ်ကီး အဝဲသ့ၣ်တဲဝဲဒၣ်လၢအိၣ်ဖှိၣ်နီၤ အိၣ်ဖှိၣ်လၢတၢ်ဂ့ၢ်တၢ်ကျိၤလၢမနုၤလၢမုၢ်နၤတၢ်ခံးအီၤဒုးဒီး ပတသ့ၣ်ညါဘၣ်နီၤ. အဝဲကမ့ၢ်ကွဲးထူဝ့တၢ်ကူၣ်ထီၣ်ဖးလီၤတၢ်ဖံးတၢ်မၤတမံၤမံၤအီၤဒုးဒီး ပနၢ်တပၢၢ်ဘၣ်နီၤ. ဘၣ်ဆၣ်ဒီး နမ့ၢ်ကနၣ်လၢကွဲးထူဝ့ဒီးကွဲးကလုာ် အဝဲသ့ၣ် အတၢ်ဖံးတၢ်မၤတၢ်ဟူးတၢ်ဂဲၤဒုး မ့ၢ်ဒၣ်တၢ်တမံၤဃီလီၤနီၤ. တမ့ၢ်ပှၤသ့ၣ်တဖၣ်လၢအဲၣ်ဒုးပယီၤဘၣ်နီၤ. မ့ၢ်ပှၤသ့ၣ်တဖၣ်လၢဟုဘံၣ်ကယာ်ဘၢပယီၤနီၤ တိစၢၤမၤစၢၤပယီၤ. အဝဲအံၤ သုမ့ၢ်ကနၣ်ဒီးသုကနၢ်ပၢၢ်နၤပျီပျီဆှဲဆှဲဖိလၢ အဝဲအံၤ တၢ်ကွဲးအဖီခိၣ်န့ၣ်ဒီး မ့ၢ်တၢ်ကွဲးလၢတၢ်ဆီၣ်တံၢ်မၤနၢၤအတၢ်ကွဲးနီၤ. ပှၤလၢဆၢထၢၣ်လၢတၢ်မ့ၢ်တၢ်တီ ပှၤလၢအဒုးပယီၤသ့ၣ်တဖၣ်န့ၣ်ဒီး တၢ်ဟ့ၣ်အဝဲသ့ၣ်တၢ်ပျဲလၢ ကဟူးဂဲၤဘၣ်နီၤ. အဝဲသ့ၣ်န့ၣ် ဘၣ်မနုၤသုးခိၣ်အဲၣ်ခွံအီၤဒုး အဝဲ တမ့ၢ်လၢအနီၢ်ကစၢ်ဒၣ်ဝဲဒုးအိၣ်ထီၣ်န့ၢ်လီၤအကစၢ်သးဘၣ်နီၤ. အဝဲသုးခိၣ်ကျၢၢ်နၢၤဒါ KNU သုးခိၣ်ကျၢၢ်နၢၤဒါလဲၤဆီလီၤန့ၢ်အဝဲသ့ၣ်နီၤ သုးရ့ၣ်လီၤဆီ ဒီးတၢ်လၢသုးခိၣ်ကျၢၢ်နၢၤဒါန့ၣ်ဒီး NCA ခိၣ်နၢ်သ့ၣ်တဖၣ်န့ၣ် တမ့ၢ်ကွၢ်အီၤမုာ်ဘၣ်နီၤ. ပှၤဆီၣ်တံၢ်မၤနၢၤအီၤ တုၤဒၣ်လဲာ်လၢပှၤထုးထီၣ်ကွံာ်အလီၢ်အလၤနီၤ. အဝဲဘၣ်မနုၤခီဖျိလၢအဝဲန့ၣ်ဒီး အိၣ်အကျါန့ၣ် PDF အိၣ်နီၤ လၢသုးခိၣ်အဲၣ်ခွံအကျါစ့ၢ်ကီး PDF အိၣ်နီၤ. တၢ်လၢပယီၤန့ၣ်ဒီး တအဲၣ်ဒိးဝဲဒၣ်လၢ PDF သ့ၣ်တဖၣ်န့ၣ် ကအိၣ်လၢပှၤကညီကျါဘၣ်, ကဒုးဒၣ်လၢပှၤကညီကျါဘၣ်အဃိန့ၣ်နီၤ အဝဲသ့ၣ်တဖၣ်န့ၣ် သူကျဲနီၤ ဒ်သိးဒီး ကညီဖိကဒဲကဒဲန့ၣ်ဒီး တၢ်အ့ၣ်လိာ်ဆိးက့လိာ်ကဒိၣ်ထီၣ်အါထီၣ်နီၤ. ဘၣ်ဆၣ်ဒီးနီၤ အဝဲအီၤဒုး ကညီဖိလၢ မ့ၢ်သ့ၣ်ညါလိာ်သး ကညီဖိလၢမ့ၢ်တမၤကညီဖိတၢ်မၤ ကညီဖိလၢမ့ၢ်သ့ၣ်ညါသးထီဒါကညီဖိဒုး အဝဲဒုး နမ့ၢ်ကနၣ်လၢသုးခိၣ်စၢ်လိအတၢ်ဟ့ၣ်ပလီၢ်န့ၣ် နကနၢ်ပၢၢ်န့ၣ်လီၤ. အဝဲဘၣ်ဃးဒီးလၢ ပယီၤန့ၣ်ဒီးဒုးဝဲတဘူၣ်ဘၣ် ဟဲဒုးဘူၣ်လီၤထဲလၢပှၤကညီလီၤ. ပှၤကညီန့ၣ်ဒီးသ့ၣ်ညါလၢ အတၢ်တမၤတပျံၤတပျုၤအီၤဒ်ဒီးပယီၤဘၣ်အဃိန့ၣ်ဒီး အဝဲသ့ၣ်ဒုးဝဲလီၤ. သ့ၣ်ညါလၢ အဝဲသ့ၣ်မ့ၢ်မၤကမၣ်တၢ်ဒီး ကတဲနၢ်ပၢၢ်သးကဒံကဒါတၢ်ဂ့ၢ်န့ၣ်ဒီးကဝံၤဝဲနီၤ. အဝဲသ့ၣ်န့ၣ်မၤညီအီၣ်ညီယဲန့ၣ်လီၤ. မ့မ့ၢ်ပယီၤန့ၣ်ဒီး တၢ်လဲၤထီၣ်တုၤလၢဟံၣ်ပူၤလံမးမၤတဘူၣ်ဘၣ်နီၤ. အဝဲဘၣ်ဃးဒီးလၢ သုးက့လွံၢ်တၢ်အိၣ်သးနီၤ အဝဲတၢ်လၢဟဲတၢ်ဖ့ၣ်ဆၢအိၣ်ထီၣ်သးလၢ သုးခိၣ်အဲၣ်ခွံဒီးသုးခိၣ်ဖိဆံးအပှၤနီၤ ဒီးပှၤလၢဟ့ၣ်လီၤတၢ်ကလုၢ်နီၤ ပှၤလၢအဲၣ်ဒိးမၤပျီမၤဆှၢဝဲဒၣ် ဘၣ်မနုၤတၢ်လၢသုးခိၣ်အဲၣ်ခွံနီၤ အဝဲအသုးရ့ၣ်တဘ့ၣ်န့ၣ်နီၤ သုးခိၣ်အဲၣ်ခွံဒီးအသုးခိၣ်အဖီလာ်တဂၤန့ၣ်နီၤ အဝဲတၢ် NCA ခိၣ်နၢ် မုၢ်ကျိၤဝဲၤကွာ်ခိၣ်နၢ်သ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤ လီၤတံၢ်လီၤဆဲးလၢ ကမၤတဲာ်မၤဖျုးဝဲဒၣ်ပှၤခံဂၤန့ၣ် ပှၤခံဂၤန့ၣ် မ့ၢ်တအိၣ်လၢၤဘၣ်န့ၣ်နီၤ အဝဲသ့ၣ်န့ၣ်ဒီးတၢ်ကရၢကရိန့ၣ်ဒီးကလီၤပြံလီၤပြါ အဃိန့ၣ် အဝဲသ့ၣ်န့ၣ်ဒီး ဃုကျဲသူကျဲနီၤ အဝဲသ့ၣ်တၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်န့ၣ် ဟဲလၢပယီၤအိၣ် ဘၣ်မနုၤလဲၣ် တၢ်လၢသုးက့လွံၢ်ပူၤန့ၣ်နီၤ အဝဲသုးခိၣ်အဲၣ်ခွံဒုးထီဒါဝဲဒၣ်ပယီၤတဲာ်တဲာ်ဖျုဖျုလီၤ. ကဘီယူၤသိတဟ့ၣ်ဝဲလၢကဆှၢထီၣ်ဘၣ်နီၤ ကဘီယူၤသိမ့ၢ်ဆှၢထီၣ်န့ၣ် သုးက့လွံၢ်န့ၣ်ဒီး အဝဲ ကဘီယူၤကလဲၤခးတပျံၤတပျုၤလီၤဒၣ်လၢသုးခိၣ်အဲၣ်ခွံလီၤ. နီၤ ပယီၤတၢ်ဟူးတၢ်ဂဲၤဒိၣ်ဒိၣ်မုၢ်မုၢ် လၢကဆှၢထီၣ်တၢ်အီၣ်တၢ်အီစ့ၢ်ကီး သုးခိၣ်အဲၣ်ခွံဒီးအခ့အပှၤသ့ၣ်တဖၣ်န့ၣ်ဒီး ဟံးမူဒါ ဒီးတြီဆၢဝဲဒၣ်တဲာ်တဲာ်ဖျုဖျုအဃိန့ၣ်နီၤ ပယီၤဟူးဂဲၤဝဲဒၣ်ဒိၣ်ဒိၣ်မုၢ်မုၢ်တန့ၢ်ဘၣ် ခီဖျိလၢအဝဲသ့ၣ်တၢ်အီၣ်တၢ်အီတအိၣ်ဘၣ်နီၤ. ခီဖျိလၢသုးခိၣ်အဲၣ်ခွံအဝဲသ့ၣ်အိၣ်တကပၤန့ၣ် အိၣ်စ့ၢ်ကီးဒီး PDF နီၤ PDF အဃိန့ၣ်နီၤ အဝဲသ့ၣ်န့ၣ်ဒီး မုၢ်ကျိၤဝဲၤကွာ်သ့ၣ်တဖၣ် ဒ်ပယီၤဟ့ၣ်အဝဲသ့ၣ်တၢ်ဟ့ၣ်ကူၣ်ဟ့ၣ်ဖးလၢ အဝဲသ့ၣ်ပယီၤန့ၣ်ဒီး အဲၣ်ဒိးမၤလီၤမၢ်ဝဲဒၣ် PDF သ့ၣ်တဖၣ်အဃိန့ၣ်နီၤ အဝဲသ့ၣ်န့ၣ်ဒီး တၢ်ဂ့ၢ်န့ၣ်ဒီးပိာ်ထွဲထီၣ်ခံကလုာ်ကလုာ်မ့ၢ်မ့ၢ် ဒီးအဝဲသ့ၣ်န့ၣ်ဒီး ဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်နီၤ လၢခံခီယၢ်ပၤ ဒီးနမ့ၢ်ကနၣ်ထံထံန့ၣ်နီၤ အဝဲသုးခိၣ်အဲၣ်ခွံန့ၣ် တၢ်ကဲထီၣ်သးဝံၤအလီၢ်ခံန့ၣ် အနီၢ်ကစၢ်ဒၣ်ဝဲပာ်ဖျါထီၣ်လၢ social media လီၤ. အဝဲတအိၣ်ဘံၣ်အိၣ်ဘၢဘၣ်နီၤ. မ့မ့ၢ်လၢ မုၢ်ကျိၤဝဲၤကွာ်ခိၣ်နၢ် NCA ခိၣ်နၢ်သ့ၣ်တဖၣ်န့ၣ် တဂၤမးသီၣ်ဖျါတဘူၣ် လၢတၢ်ကစီၣ်ပူၤတဘူၣ်ဘၣ်နီၤ. နမ့ၢ်စံးလီၤသးလၢနမၤလၢတၢ်မ့ၢ်တၢ်တီန့ၣ်နီၤ နကဘၣ်ဒုးနၢ်ပၢၢ်ဝဲဒၣ် နကမျၢၢ်ထံဖိကီၢ်ဖိ ဘၣ်မနုၤအဃိလၢတၢ်ဂ့ၢ်သ့ၣ်တဖၣ်ဘၣ်ဟဲကဲထီၣ်သးလဲၣ်နီၤ. အဝဲသ့ၣ်တဖၣ်န့ၣ် တဲလီၤတၢ်လၢအတၢ်ကစီၣ်တဘူၣ်ဘၣ် မ့ၢ်တဲဝဲ ဘၣ်မနုၤပှၤသ့ၣ်ညါန့ၣ် အဝဲသ့ၣ်ဂ့ၢ်ကျိၤခဲလၢာ်လီၤ. အဝဲသ့ၣ်န့ၣ်ဒီးတၢ်ဖံးတၢ်မၤ အတၢ်စံးတၢ်ကတိၤသ့ၣ်တဖၣ် မ့ၢ်တၢ်ဟဲထီၣ်လၢပယီၤအတၢ်ကူၣ် ပယီၤအထးခိၣ်ကတၢၢ်ပူၤအဃိန့ၣ်နီၤ အဝဲသ့ၣ်မ့ၢ်တဲထီၣ်တၢ်တမံၤတမံၤန့ၣ်ဒီး ပှၤကညီကမျၢၢ်ထံဖိကီၢ်ဖိလၢ အဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ် ကကျၢၢ်တံၢ်အဝဲသ့ၣ်န့ၣ် အသ့ၣ်ညါလီၤသးအဃိန့ၣ် အဝဲသ့ၣ်န့ၣ်ဒီး တဲဒၣ်တဘူၣ်ဘၣ်. မ့မ့ၢ်လၢသုးခိၣ်အဲၣ်ခွံနီၤ အနီၢ်ကစၢ်ဒၣ်ဝဲတဲလီၤ သးဝဲန့ၣ်ဒီး သးမ့ၢ်ပှၤပၢဆှၢတၢ်ဖိလၢအစံးကတၢၢ်တဖုလီၤ. သးတၢ်စုကဝဲၤဒိၣ်ဒိၣ်ထီထီတအိၣ်ဘၣ်, ဒီးသးတၢ်စုကဝဲၤလၢသးန့ၢ်န့ၣ်ဒီး တမ့ၢ်လၢသးနီၢ်ကစၢ်ဒၣ်ဝဲပှ့ၤဘၣ်. သးဒိးန့ၢ်အီၤလၢကမျၢၢ်ထံဖိကီၢ်ဖိအကပၢၤကဝီၤနီၤ. အဝဲန့ၣ်ဒီးသ့ပာ်လုၢ်ပာ်ပှ့ၤဒၣ် ကမျၢၢ်အတၢ်ဟ့ၣ် ကမျၢၢ်အတၢ်သူၣ်အိၣ်သးအိၣ်သ့ၣ်တဖၣ်နီၤ. ဒီးအဝဲနီၢ်ကစၢ်န့ၣ်ဒီး ပသ့ၣ်ညါလီၤနီၤ ကညီဖိလၢဟီၣ်ခိၣ်ဒီဖျၢၣ်န့ၣ်ဒီး အဲၣ်ဘၣ်အီၤ တိစၢၤမၤစၢၤဘၣ်အီၤ ဆီၣ်ထွဲမၤစၢၤအီၤကျိၣ်စ့အဃိန့ၣ်နီၤ အဝဲနီၢ်ကစၢ်ဒၣ်ဝဲန့ၣ်ဒီး ပှ့ၤကျိပှ့ၤဝါ ဖဲတၢ်သ့တၢ် ဖဲတၢ်လၢအအိၣ်ဒီးတၢ်လၢအမၤဝဲန့ၣ်မ့ၢ်နီၤ. ဒီးတကးဘၣ်မဲာ်ညါလၢအဘၢၣ်စၢၤန့ၣ်ဒီး မုၢ်ကျိၤဝဲၤကွာ်ခိၣ်နၢ်သ့ၣ်တဖၣ်န့ၣ်ဒီး လဲၤပံးဒံးအဝဲသ့ၣ်အကျိၤဒံးနီၤ. တၢ်ဆီၣ်တံၢ်မၤနၢၤတဘၢဘၢန့ၣ်ညါနီၤ. အဃိန့ၣ် သုမ့ၢ်နုာ်လီၤ ကနၣ်န့ၣ်ဒီး အဝဲအံၤဘၣ်ဃးဒီးလၢ ကွဲၤထူဝ့ဒီးကွဲၤကလုာ်အဝဲသ့ၣ်အတၢ်ဖံးတၢ်မၤနီၤ. ဒီးအဝဲသ့ၣ်တၢ်ဖံးတၢ်မၤတၢ်စံးတၢ်ကတိၤသ့ၣ်တဖၣ်န့ၣ်ဒီး တမ့ၢ်တၢ်တခါလၢ အကဒုးဒိၣ်ထီၣ်ထီထီၣ် ပပှၤကလုာ်အတၢ်ပၢဆှၢတၢ်လဲၤကျဲဘၣ်နီၤ. မ့ၢ်တၢ်တခါလၢတၢ်ဆီၣ်တံၢ်မၤနၢၤနီၤ. ဘၣ်မနုၤတုၤလၢသုးခိၣ်အဲၣ်ခွံန့ၣ်ဒီး အဝဲကဲလၢသုးရ့ၣ်လီၤဆီသုးရ့ၣ်ခိၣ်ဒီတဂၤညါနီၤ. အဝဲသ့ၣ်န့ၣ်ဒီးတပာ်လုၢ်ပာ်ပှ့ၤဘၣ် ကိးဝဲဒၣ်လၢပှၤဖီၣ်တၢ်စုကဝဲၤတဖု. တၢ်လၢပှၤဖီၣ်တၢ်စုကဝဲၤပှၤကိးဒၣ်ယဲန့ၣ် မ့ၢ်ဒၣ်ပယီၤလီၤနီၤ. တၢ်လၢပယီၤန့ၣ်ဒီး ပှၤကညီဖိဒီတဖုန့ၣ်ဒီး ကိးဒၣ်လၢပှၤဖီၣ်တၢ်စုကဝဲၤလီၤ. တပာ်ပနီၣ်လၢအမ့ၢ်လၢ ကလုာ်ဖးဒိၣ်တဖုဘၣ်. အဃိန့ၣ် အဝဲသ့ၣ်အတၢ်စံးတၢ်ကတိၤန့ၣ်ဒီး ဒ်သိးဒီးပယီၤလီၤ. အဃိန့ၣ် အဝဲသ့ၣ်တၢ်ဖံးတၢ်မၤန့ၣ် မ့ၢ်ဒၣ်ပယီၤတၢ်ဖံးတၢ်မၤန့ၣ်လီၤနီၤ. ဒီးအဝဲအံၤ ဘၣ်ဃးဒီးလၢ တၢ်လၢဟဲကဲထီၣ်သးသ့ၣ်တဖၣ်အံၤနီၤ, ခီဖျိလၢ ပယီၤသ့ၣ်တဖၣ်န့ၣ် အဝဲသ့ၣ် သူဝဲဒၣ် မုၢ်ကျိၤဝဲၤကွာ်ခိၣ်နၢ်သ့ၣ်တဖၣ်န့ၣ်အဃိန့ၣ်နီၤ, ဒီးတၢ်ဘၣ်ဂံာ်ဂူာ်သ့ၣ်တဖၣ်န့ၣ်အိၣ်ထီၣ်နီၤ. တၢ်လၢပကဲပှၤကညီဖိကတဲတဲ ပမ့ၢ်သ့ၣ်ညါသး ပမ့ၢ်ပှၤကညီန့ၣ်နီၤ, ဒုၣ်ဒါမ့ၢ်နုာ်လီၤသူပှၤထဲလဲၣ်ထဲလဲၣ်သနာ်က့န့ၣ်နီၤ မၤပှၤတန့ၢ်ဘၣ်. ခီဖျိလၢပှၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်မၤမုၢ်ကျိၤဝဲၤကွာ် ဒိးန့ၢ်ဘၣ်ကျိၣ်စ့တၢ်ဆီၣ်ထွဲမၤစၢၤဟဲလၢပယီၤအိၣ်အဃိန့ၣ်နီၤ, အဝဲသ့ၣ်မၤတၢ်ဒ်ပယီၤတၢ်နဲၣ်လီၤ ပယီၤအတၢ်ရဲၣ်တၢ်ကျဲၤအိၣ်အသိးအဃိန့ၣ်နီၤ, အဝဲတၢ်ဖ့ၣ်ဆၢသ့ၣ်တဖၣ်န့ၣ် ဟဲကဲထီၣ်သးဝဲ တကးဘၣ်မဲာ်ညါ အဝဲသ့ၣ်န့ၣ်ဒီး ဒုးပျဲလီၤစ့ၢ်ကီးတၢ်လၢတၢ်ကစီၣ်. နမ့ၢ်ဖးဒၣ်လၢဘၣ်ဃးဒီးလၢကွဲၤကလုာ်တဘ့ၣ်ပူၤန့ၣ်နီၤ, မ့မ့ၢ်လၢသုးခိၣ်အဲၣ်ခွံဒီးပှၤသ့ၣ်တဖၣ်န့ၣ် အဝဲသ့ၣ်ကိးဝဲဒၣ်လၢပှၤဖီၣ်တၢ်စုကဝဲၤနီၤ တဖု, ပှၤဖီၣ်တၢ်စုကဝဲၤ, တကိးဝဲဒၣ်လၢအမံၤ တကိးဝဲဒၣ်လၢသုးခိၣ်ဘၣ် ကိးဝဲဒၣ်လၢပှၤဖီၣ်တၢ်စုကဝဲၤလီၤ. နမ့ၢ်ကွၢ်န့ၣ် ဘၣ်ဃးဒီးလၢ အကွဲၤကလုာ်တၢ်ကွဲးသ့ၣ်တဖၣ်န့ၣ် ပှၤဖီၣ်တၢ်စုကဝဲၤတၢ်ဒုးကဲထီၣ်သး တၢ်မနုၤမနုၤနီၤ အဝဲသ့ၣ်ကိးဝဲဒၣ်လၢပှၤဖီၣ်တၢ်စုကဝဲၤခဲလၢာ်လီၤ. ဒီးအဝဲအံၤ ဘၣ်ဃးဒီးလၢ ဒီးလၢသိလ့ၣ်နီၤ ဒီးတဲစ့ၢ်ကီးဝဲဒၣ်သိလ့ၣ် လၢသုးခိၣ်အဲၣ်ခွံဒီးအပှၤသ့ၣ်တဖၣ် အပှၤဒွဲၣ်အူအီၣ်ဝဲတခိၣ်န့ၣ်နီၤ, တၢ်လၢသိလ့ၣ်တခိၣ်န့ၣ်နီၤ အဝဲသ့ၣ်န့ၣ်ဒီး ဒိးန့ၢ်ဘၣ်ဝဲဒၣ်တၢ်ပျဲလၢသုးခိၣ်ဖိဆံးနီၤ ဟ့ၣ်ဝဲသ့ၣ်တၢ်ပျဲနီၤ. ဘၣ်မနုၤလဲၣ်တကတီၢ်န့ၣ်ဒီး ခီဖျိလၢပယီၤသ့ၣ်တဖၣ်န့ၣ် လဲၤလၢအနီၢ်ကစၢ်ဒၣ်ဝဲ လဲၤလၢအသိလ့ၣ်တဘူၣ်လၢၤဘၣ်အဃိန့ၣ်နီၤ အသူဝဲဒၣ်ကမျၢၢ်သိလ့ၣ်အဃိန့ၣ်နီၤ သုးခိၣ်အဲၣ်ခွံပံးဝဲဒၣ်သိလ့ၣ်နီၤ. သိလ့ၣ်န့ၣ်ဟးထီၣ်ဟးလီၤသ့ ဘၣ်ဆၣ်ဒီးကဘၣ်ဟးထီၣ်ဟးလီၤလၢတၢ်ဆၢကတီၢ်လၢပှၤပာ်ပနီၣ်ဝဲ လၢပှၤထံၣ်အီၤသ့ ပှၤကွၢ်အီၤသ့နီၤ လၢပှၤခွဲးဝဲဒၣ်အဒူၣ်ဆၢဘၣ်နီၤ. အဝဲအံၤခီဖျိလၢတဒိကနၣ်ဘၣ်နီၤ ခီဖျိလၢဒုၣ်ဒါတၢ်ဂီၤစုဂီၤခီအိၣ်ထီၣ်လၢပပှၤကညီကျါ ခီဖျိဒုၣ်ဒါတၢ်ဂီၤစုဂီၤခီအိၣ်လၢပပှၤကညီလၢအဒိးန့ၢ်ဘၣ်ကျိၣ်စ့လၢပယီၤအိၣ်အဃိန့ၣ်နီၤ အဝဲန့ၣ်ဒီး ဆီၣ်ထွဲဒၣ်ကမျၢၢ်ထံဖိကီၢ်ဖိအသိလ့ၣ် ဒ်သိးဒီးအဝဲသ့ၣ်ကဒုးအိၣ်ထီၣ်အါထီၣ်ဝဲဒၣ်တၢ်ဖ့ၣ်ဆၢလၢပပှၤကညီဖိအဘၢၣ်စၢၤန့ၣ်လီၤ. ဒီးခီဖျိလၢ ကမျၢၢ်ထံဖိကီၢ်ဖိသ့ၣ်တဖၣ်တပာ်လုၢ်ပာ်ပှ့ၤဝဲဒၣ် တပာ်ကဲဝဲဒၣ် အဝဲဘၣ်ဃးဒီးလၢ သုးခိၣ်အဲၣ်ခွံထုးထီၣ်လၢတၢ်ကလုၢ်ဘၣ်အဃိန့ၣ်နီၤ အဝဲသိလ့ၣ်န့ၣ် ဘၣ်တၢ်ဒွဲၣ်အူအီၤနီၤ. တၢ်ဒွဲၣ်အူအီၤန့ၣ်နီၤ တမ့ၢ်လၢ တၢ်တဟ့ၣ်ပလီၢ်ဘၣ်အဃိ တၢ်ဒွဲၣ်အူအီၤတမ့ၢ်ဘၣ်နီၤ တၢ်ဟ့ၣ်ပလီၢ်တၢ်ပာ်ပနီၣ်န့ၢ်ဝဲသ့ၣ်တၢ်ဆၢကတီၢ် တၢ်ထုးထီၣ်န့ၢ်ဝဲဒၣ်မုၢ်နံၤမုၢ်သီဝံၤကကနးနးလံ ဘၣ်ဆၣ်ဒီးခီဖျိလၢ တၢ်ဒိကနၣ်တအိၣ်ဘၣ် တၢ်တပာ်လုၢ်ပာ်ပှ့ၤဘၣ် ခီဖျိလၢ တၢ်ကဒုးအိၣ်ထီၣ်ဝဲဒၣ်တၢ် ကမဲာ်စုကမဲာ်ခီၣ်ဘၣ်ဃးဒီးလၢ တၢ်ဆဲးတိဆဲးခွဲးအဃိန့ၣ်နီၤ အဝဲတၢ်ဟဲကဲထီၣ်သးနီၤ ဒီးအဝဲအီၤဒုး နမ့ၢ်ကွၢ်ဝဲဒၣ်ဘၣ်ဃးဒီးတၢ်ကစီၣ်န့ၣ် တဲဝဲဒၣ်ခီဖျိလၢ သုးခိၣ်အဲၣ်ခွံသုးရ့ၣ်လီၤဆီန့ၣ်နီၤ အဝဲသ့ၣ်န့ၣ်ဒီးတပာ်လုၢ်ပာ်ပှ့ၤဒၣ်ကမျၢၢ်သ့ၣ်တဖၣ် အဝဲသ့ၣ်အတၢ်ဖိတၢ်လံၤဘၣ်. ဘၣ်ဆၣ်ပှၤပာ်လုၢ်ပာ်ပှ့ၤနီၤ တၢ်ရ့ဒိၣ်လၢပကြၢးသ့ၣ်ညါ တၢ်ရ့ဒိၣ်လၢပကြၢးပာ်သူၣ်ပာ်သးန့ၣ်နီၤ အဝဲဘၣ်ဃးဒီးလၢပယီၤသ့ၣ်တဖၣ်န့ၣ်ဒီး ဆှၢအါထီၣ်ဝဲဒၣ်သုးမုၢ်သံၣ်ဘိ ဒ်သိးဒီး အဝဲသ့ၣ်ကဟူးဂဲၤဒိၣ်ထီၣ်နီၤ ဆှၢဝဲလၢအနီၢ်ကစၢ် သိလ့ၣ်အကါတန့ၢ်ဘၣ်အဃိန့ၣ်နီၤ အဝဲသ့ၣ်သူဝဲဒၣ်ကမျၢၢ်အဃိန့ၣ်နီၤ အဝဲန့ၣ်ဒီးသုးခိၣ်အဲၣ်ခွံဒီးအခ့အပှၤသ့ၣ်တဖၣ်သ့ၣ်ညါဝဲဒၣ်အဃိန့ၣ်ဒီး မၤဝဲဒၣ်ဒ်သိးအဝဲသ့ၣ်ထုးထီၣ်ပာ်လီၤဝဲအသိးန့ၣ်လီၤနီၤ. အဝဲအီၤဒုး ဘၣ်ဃးဒီးလၢ တၢ်ဂ့ၢ်ဝဲအံၤန့ၣ်ဒီး ဘၣ်မနုၤလဲၣ်တၢ်လၢ သုးက့လွံၢ်နီၤ ခိၣ်နၢ်သ့ၣ်တဖၣ်န့ၣ်ဒီး NCA အယီၢ်အနၢ်ကန့ၢ်ခဲလၢာ် န့ၢ်ခဲလၢာ်ဃၣ်ဃၣ်န့ၣ် ပတဲတ့ၢ်လီၤမး ဘၣ်မနုၤလဲၣ် ကွဲၤထူဝ့အတၢ်အိၣ်တၢ်ဆိးအလီၢ် ကွဲၤထူဝ့အဒ့ပီအလီၢ်ဧါ အဝဲကွဲၤထူဝ့အသုးက့အဃိန့ၣ်နီၤ အဝဲဒုး NCA ဒီးမ့ၢ်စ့ၢ်ကီးပှၤသ့ၣ်တဖၣ်လၢမၤမုၢ်ကျိၤဝဲၤကွာ် ဒီးမ့ၢ်စ့ၢ်ကီးပှၤသ့ၣ်တဖၣ်လၢအိၣ်ဒီးဟံၣ်ဒိၣ်ကျိၣ်သွါနီၤ ခီဖျိလၢအဝဲသ့ၣ် တၢ်ဟဲဝဲန့ၣ်အိၣ်ဒီဒူၣ်ဒီဂီၢ်အဃိန့ၣ်နီၤ အဝဲသ့ၣ်န့ၣ် တသူၣ်အိၣ်သးအိၣ်လၢကဒုးပယီၤကထီဒါပယီၤလၢၤဘၣ်နီၤ အဝဲသ့ၣ်န့ၣ်ဒီး အဲၣ်ဒိးဝဲဒၣ်လၢ တၢ်ဒုးတၢ်ယၤသုတအိၣ်လၢၤဘၣ် ဒ်သိးဒီးအဝဲသ့ၣ်ကဒိးန့ၢ်ဘၣ်ကျိၣ်စ့ ဘၣ်ဆၣ်ဒီးကမျၢၢ်ထံဖိကီၢ်ဖိ အတၢ်ဘၣ်ကွၢ်ဆၢၣ်မဲာ်အတၢ်လဲၤခီဖျိ ကမျၢၢ်ထံဖိကီၢ်ဖိဘၣ်သံဘၣ်ပှၢ်လၢဒုၣ်ဒါသ့ၣ်တဖၣ်န့ၣ် အဝဲသ့ၣ်တထံၣ်ဝဲဘၣ်နီၤ အဝဲန့ၣ်လၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး ပတၢ်ပိာ်ထွဲထီၣ်ခံ အကလုာ်တဖၣ်အကလုာ်လီၤမးနီၤ ဒီးတၢ်လၢ သုးရ့ၣ်လီၤဆီနီၤ KNDO သုးရ့ၣ်လီၤဆီန့ၣ်နီၤ တမ့ၢ်အဝဲသ့ၣ်နီၢ်ကစၢ်ဒၣ်ဝဲဘၣ်နီၤ ဘၣ်တၢ်ဒုးအိၣ်ထီၣ်လၢ KNDO ကရၢခိၣ်နီၤ အဃိန့ၣ် အဝဲအီၤဒုး အဝဲသ့ၣ်တဲစ့ၢ်ကီးဒၣ်လၢ KNDO ကရၢခိၣ်န့ၣ်ဒီးကနုာ်လီၤသိၣ်သီက့ၤပှၤနီၤ ဘၣ်မနုၤလဲၣ် အဝဲ ပမ့ၢ်တဲလၢတၢ်ကတိၤလၢအလၢာ် တၢ်ကတိၤလၢ ပှၤနၢ်ပၢၢ်အီၤပျီပျီဆှဲဆှဲဖိန့ၣ်ဒီး သုးက့လွံၢ်တဘ့ၣ်အပူၤန့ၣ်နီၤ ပှၤလၢအပၢၢ်ဆၢတၢ် ပှၤလၢအထီဒါတၢ်ပယီၤတဲာ်တဲာ်ဖျုးဖျုးန့ၣ် အိၣ်လီၤသုးခိၣ်အဲၣ်ခွံဒီးအခ့အပှၤသ့ၣ်တဖၣ်လီၤနီၤ မ့မ့ၢ်လၢ သုးမုၢ်ဒိၣ်လၢအဝဲသ့ၣ်တဖၣ်န့ၣ် ခီဖျိလၢ မုၢ်ကျိၤဝဲၤကွာ်ခိၣ်နၢ် NCA ခိၣ်နၢ်သ့ၣ်တဖၣ် ယီၢ်တံၢ်အနၢ်န့ၣ် ဟိးဝဲတဘူၣ်လၢၤဘၣ်အဃိန့ၣ်နီၤ အဝဲသ့ၣ်တၢ်ထီဒုၣ်ထီဒါဂ့ၤပယီၤတအိၣ်ဘၣ်နီၤ အဃိန့ၣ် အဝဲတၢ်လၢ ဟဲကဲထီၣ်သးသ့ၣ်တဖၣ် တၢ်လၢအပိာ်ထွဲအခံသ့ၣ်တဖၣ်နီၤ အဝဲဘၣ်ဃးဒီးလၢကွဲၤကလုာ်အတၢ်ကွဲးန့ၣ်ဒီး မ့ၢ်တၢ်ကွဲးလၢတၢ်ဆီၣ်တံၢ်မၤနၢၤအတၢ်ကွဲးနီၤ တမ့ၢ်တၢ်ကွဲးလၢအအိၣ်ဒီးအလုၢ်အပှ့ၤဘၣ်နီၤ မ့ၢ်တၢ်ကွဲးလၢတၢ်ထံၣ်တခီတၢၤ တၢ်ပာ်ဂ့ၤပှၤတခီတၢၤနီၤ အဝဲအီၤဒုး တၢ်လၢပကတဲဘၣ်သုန့ၣ် ဘၣ်ဃးဒီးတနံၤညါန့ၣ် မ့ၢ်ဒၣ်ကွဲၤကလုာ်ဒီးကွဲၤထူဝ့နီၤ အဝဲသ့ၣ်ခံဖုလၢတၢ်ဘၣ်ထွဲဘၣ်ဃးနီၤ တၢ်လၢအဝဲသ့ၣ်ကဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်လၢ ပပှၤကညီဖိကဒဲကဒဲ နာ်က့အီၤဒုးဒီးပှၤကညီဖိလၢ အနၢ်ပၢၢ်သ့ပဲာ်ထံနီၤဖးတၢ်သ့ၣ်တဖၣ်န့ၣ်ဒီး ထဲန့ၣ်လီၤ နဖးလီၤကွဲၤကလုာ်တၢ်ကွဲးန့ၣ်ဒီး နပဲာ်ထံနီၤဖးန့ၣ် အဘၣ်ကဆှီဒီးလီၤနီၤ တလိၣ်ပကဘၣ်တဲလၢအဂ့ၢ်ဘၣ်နီၤ အဝဲအီၤဒုး ပအဲၣ်ဒိးတဲပၠးစ့ၢ်ကီး ပပှၤကညီဖိသ့ၣ်တဖၣ်နီၤ ဘၣ်ဃးဒီးလၢကွဲၤကလုာ်တၢ်ကွဲးနီၤ ကွဲၤကလုာ်တၢ်ကွဲးန့ၣ်နီၤ အဝဲ မ့ၢ်တၢ်ကွဲးတခါလၢ ယၤတဂၤအံၤတၢ်ဆိကမိၣ်ကဘၣ်မ့ၢ်ကဒိးန့ၢ်ဘၣ်တၢ်ဟ့ၣ်ကူၣ်ဟ့ၣ်ဖး တၢ်ကဘၣ်မၢအီၤလၢမုၢ်ကျိၤဝဲၤကွာ်ခိၣ်နၢ်သ့ၣ်တဖၣ် ဒ်သိးဒီးကဆီၣ်တံၢ်မၤနၢၤ ကပဲာ်အၢပဲာ်သီ ကဒုးအိၣ်ထီၣ်တၢ်ထံၣ်ကမၣ်လၢ ပပှၤကညီဖိအသိးအကျါနီၤ အဝဲအီၤဒုး မ့ၢ်တၢ်တခါလၢအဝဲသ့ၣ်န့ၣ်ဒီးအိၣ်ဒီးတၢ်ရဲၣ်တၢ်ကျဲၤန့ၣ်လီၤ. ဒီးတၢ်ကစီၣ်တနံၤညါန့ၣ်ဒီးမ့ၢ်ဒၣ်ပှဲၤလီၤ. တၢ်လၢပကတဲပၠးသုန့ၣ် ဘၣ်ဃးဒီးလၢကွဲၤကလုာ်နီၤ အတၢ်ကွဲးန့ၣ်ဒီး မ့ၢ်တၢ်တခါလၢအဘၣ်ထွဲဘၣ်ဃးဒီးသးဒီး ကွဲၤကလုာ်ဒီးကွဲၤထူဝ့န့ၣ် မ့ၢ်ဒၣ်တၢ်တမံၤဃီလီၤ. ဒီးသုကနၣ်မ့ၢ်အိၣ်န့ၣ်နီၤ တဘၣ်သးပ့ၤနီၣ်သးစၢ်တဂ့ၤနီၤ, နီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤနီၤ ဒီးပှၤလၢ တဒုးဘျးစဲဘူးသးသ့ၣ်တဖၣ် သုကနုာ်လီၤဒုးဘျးစဲဘူးသုသး ဒ်သိးဒီးတၢ်ကစီၣ်ပိာ်ထွဲအခံသ့ၣ်တဖၣ် သုကသ့ၣ်ညါထွဲနီၤ. ဒီးတၢ်ဂ့ၢ်တနံၤညါလၢ ပဒုးကနၣ်သုန့ၣ်နီၤ ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢကွဲၤကလုာ်ဒီးကွဲၤထူဝ့နီၤ အဝဲသ့ၣ်အတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဝဲအံၤဘၣ်မနုၤလဲၣ်နီၤ တၢ်ကွဲးဝဲန့ၣ်ဒီး တမ့ၢ်တၢ်ကွဲးလၢအဒုးအိၣ်ထီၣ် တၢ်ဃူတၢ်ဖိးတၢ်ကွဲး မ့ၢ်တၢ်ကွဲးလၢအဒုးအိၣ်ထီၣ်တၢ်ဖ့ၣ်ဆၢလၢပပှၤကညီဖိအသိးအကျါန့ၣ်လီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤကဲပူၤဒုပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ. ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ် တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.